လၢပျၢၤတဘျီ လၢသဝီဖိတဖျၢၣ်အပူၤ, ကညီမုၣ်ပှၢ်အိၣ်ဝဲတဂၤဒီးအဖိဆံးခံဂၤန့ၣ်လီၤ. ဘၣ်တနံၤဖဲကညီမုၣ်ပှၢ်တဂၤအံၤ ထါတၢ်အခါ အဖိခံဂၤလိာ်ကွဲလၢဖးကပူၤန့ၣ်လီၤ. ဖဲအဖိခံဂၤလိာ်ကွဲလၢဖးကပူၤအခါ, အဖိလၢအဆံးတဂၤဃ့အီၣ်တၢ်ဒီးဟီၣ်ဝဲဒိၣ်မးန့ၣ်လီၤ. အမိၢ်တဂၤလၢ တကွၢ်ထံကွၢ်ဆးတၢ်အပူၤ, သးပှံၢ်ထီၣ်တၢ်ဒီးဃါအဖိလၢအဒိၣ်တဂၤ ဟ့ၣ်အီၣ်အပုၢ်အတၢ်လၢအပုၢ်ဃ့ဝဲန့ၣ်လီၤ. အဖိလၢအဝဲၢ်တဂၤခီဖျိလၢအမိၢ်ဒူအီၤဒီးကျံၤတၢ်အဃိ, ဟ့ၣ်လီၤဝဲတၢ်လၢအပုၢ်ဃ့အီၣ်ဝဲန့ၣ်လီၤ. ဖဲအပုၢ်အီၣ်ဝဲဝံၤဒီး အပုၢ်န့ၣ်ဟီၣ်ဒိၣ်ထီၣ်ဘူးလၢကသံဘၣ်အသးလီၤ. ဖဲအဖိလၢအဆံးတဂၤဟီၣ်ဒိၣ်ထီၣ်, ဒီးအမိၢ်သးပှံၢ်တၢ်ဒိၣ်ထီၣ်ဒီး ဃါကဒီးအဖိလၢအဒိၣ်တဂၤ လၢကဟ့ၣ်လီၤအပုၢ်ချ့ချ့လီၤ. အဖိစံးဆၢအီၤ, လၢယဟ့ၣ်လီၤအီၤအဃိ အဝဲဟီၣ်ဒိၣ်ထီၣ်လီၤ. အမိၢ်သံကွၢ်အီၤ, မ့ၢ်နဟ့ၣ်တၢ်မနုၤလၢနပုၢ်ဃ့အီၣ်ဝဲလဲၣ်. အဝဲစံးဆၢဝဲ လၢအဃ့အီၣ်ဝဲမိၢ်ဟဲသးန့ၣ်လီၤ.